ထီၣ်ဝဲဒၣ် 12 သီနီၤ 2021 မ့ၢ်ဝဲဒၣ် Tuesday မုၢ်ယူာ်ဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမူမူပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတဟါညါအံၤတၢ်ကစီၣ်အခိၣ်တီမ့ၢ်ဝဲဒၣ် ကီၢ်ခိၣ် Donald Trump လဲၤဟးဝဲဒၣ်လၢ US Mexico border န့ၣ်လီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲအံၤန့ၣ်မ့ၢ်ဝဲဒၣ်ကီၢ်ခိၣ် Donald Trump ပာ်ဖျါထီၣ်အသးအဆိကတၢၢ်တဘျီလၢကမျၢၢ်မဲာ်ညါ စးထီၣ်ဝဲဒၣ်လၢတၢ်တၢထီၣ်တၢလီၤတၢ်သဘံၣ်သဘုၣ်နီၤ တၢ်မၤပျီ တၢ်မၤတၢ်စုဆူၣ်ခီၣ်တကးကဲထီၣ်ဝဲဒၣ်လၢ US Capitol လၢအမ့ၢ်ဒၣ် Trump supporter သ့ၣ်တဖၣ် နုာ်လီၤမၤဟးဂီၤဝဲဒၣ် Capitol ဒီးမၤပျံၤမၤဖုးဝဲဒၣ်နီၤ ပဒိၣ်သ့ၣ်တဖၣ်နီၤ. ဒီးကီၢ်ခိၣ် Donald Trump တနံၤညါအံၤန့ၣ်နီၤ အဝဲလဲၤဝဲဒၣ်လၢ US Mexico border နီၤ ဒီးအဝဲပၢတၢ်န့ၣ် ကပှဲၤထီၣ်ဝဲဒၣ် 4 နံၣ်အဂီၢ်န့ၣ် အိၣ်တ့ၢ်ဒၣ်ထဲတနွံဧိၤလီၤနီၤ. အဝဲဆှၢဝဲဒၣ်တၢ်ဃုထၢလၢအမ့ၢ်ဝဲဒၣ် 2020 တၢ်ဃုထၢဒီး အဝဲတဲဝဲဒၣ်လၢတၢ်ဃုထၢဝဲအံၤတမ့ၢ်တတီဘၣ်ဆၣ်နီၤ ပှၤဃုဝဲဒၣ်တၢ်အုၣ်ကီၤန့ၣ်တအိၣ်ဘၣ်နီၤ. အဃိသတးန့ၣ်နီၤ အဝဲအတၢ်တဲသ့ၣ်တဖၣ်န့ၣ်နီၤ အဂ့ၢ်ခီၣ်ထံးခီၣ်ဘိတအိၣ်ဘၣ် ဒီးကီၢ်ခိၣ် Donald Trump န့ၣ်နီၤ အဝဲလဲၤဝဲဒၣ်လၢနီၤ တၢ်လီၢ်လၢအမ့ၢ်ဒၣ် Alamo, Texas နီၤ Alamo, Texas ဖဲန့ၣ်နီၤ အမ့ၢ်ဝဲဒၣ်တၢ်လီၢ်တတီၤလၢအဝဲန့ၣ် illegal immigrant မ့ၢ်နီၤ အဝဲန့ၣ်ပှၤလၢအတဖှီၣ်သဲစးသ့ၣ်တဖၣ်ဟဲနုာ်ဝဲဒၣ်အါကတၢၢ်နီၤ အဲၣ်ဒိးစံးပှၤလၢအတအိၣ်ဒီးလံာ်လဲၢ်ဒီးလၢအဖှီၣ်သဲစးသ့ၣ်တဖၣ်ဟဲနုာ်ဝဲဒၣ်အါကတၢၢ်အလီၢ်နီၤ. ဒီးအဝဲအံၤန့ၣ်မ့ၢ်ဝဲဒၣ်နီၤ Republican အဝဲန့ၣ်အ policy လၢအဆူၣ်တခါလၢအဝဲသ့ၣ်ထီဒါဝဲဒၣ် ပှၤလၢအတဖှီၣ်သဲစးလၢအတၢ်ဟဲနုာ်လီၤဝဲဒၣ်လၢကီၢ်အမဲရကၤပူၤနီၤ. ဒီးကီၢ်ခိၣ်နီၢ်ကစၢ်ဒၣ်ဝဲနီၤ အဝဲတဲဒၣ်နီၤ in every region နီၤ that we built the wall နီၤ တဲဒၣ်တၢ်လီၢ်ကိးတီၤဒဲးလၢပသူၣ်ထီၣ်ဝဲဒၣ်တၢ်ဒူၣ်န့ၣ်နီၤ illegal crossing and drug smuggling have plummeted နီၤ တဲဒၣ်ပှၤလၢအခီၣ်ဝဲဒၣ် ခီၣ်နုာ်ဝဲဒၣ်လၢကီၢ်ပူၤလၢအတဖှီၣ်သဲစးဘၣ်မ့ၢ်ဂ့ၤ, ဒီးတၢ်စိာ်ဆှၢနုာ်ဝဲဒၣ် တၢ်မူၤတၢ်ဘှီးသ့ၣ်တဖၣ်န့ၣ်နီၤ စှၤလီၤကွံာ်ဝဲဒၣ်သတူၢ်ကလာ်န့ၣ်လီၤ. ဒီးကီၢ်ခိၣ် Donald Trump အဝဲ အတၢ်တ့ထီၣ်ဝဲဒၣ် ကီၢ်ဆၢတၢ်ဒူၣ်လၢကလံၤထံးန့ၣ်နီၤ မ့ၢ်ဝဲဒၣ်အတၢ်မၤနၢၤလၢအမံၤဟူသၣ်ဖျါတခါလၢအဝဲပၢတၢ်ကၠိနီၤ. ဘၣ်ဆၣ်ဒီးနီၤ မ့မ့ၢ် Democrat သ့ၣ်တဖၣ်န့ၣ်နီၤ အဝဲထီဒါဝဲဒၣ်တၢ်ဒူၣ်အံၤတဲဝဲဒၣ်နီၤ မ့ၢ်ဝဲဒၣ်တၢ်မၤလၢာ်ဂီၤခီလီဝဲဒၣ်ပှၤထံဖိကီၢ်ဖိအစ့နီၤ တဲဝဲဒၣ်တၢ်ဒူၣ်အိၣ်ဘၣ်ဆၣ်ပှၤလၢအအဲၣ်ဒိးဟဲနုာ်ခူသူၣ်န့ၣ် ဟဲနုာ်ဝဲဒၣ်သ့လၢကျဲအဘိဘိလီၤနီၤ. ဒီးကီၢ်ခိၣ် Donald Trump အနီၢ်ကစၢ်ဒၣ်ဝဲနီၤ ဒီးအဝဲန့ၣ်အပဒိၣ်န့ၣ်နီၤ တ့ထီၣ်ဝဲဒၣ်တၢ်ဒူၣ်လၢအဝဲန့ၣ် US Mexico နီၤ ကီၢ်ဆၢန့ၣ်နီၤ အထီန့ၢ်ဝဲဒၣ် 724 kilometer နီၤ 724 kilometer ဒီးကီၢ်အမဲရကၤဒီး Mexico န့ၣ်နီၤ အဝဲကီၢ်ဆၢန့ၣ် အထီဝဲဒၣ်နီၤ 3000 kilometer မ့ၢ်နီၤ. အဃိသတးန့ၣ် အဝဲတ့ထီၣ်ဝဲဒၣ်တၢ်ဒူၣ်ဝဲအံၤန့ၣ်နီၤ က့ၤတ့ထီၣ်က့ၤဝဲဒၣ်လၢတၢ်ဒူၣ်လၢအအိၣ်ပာ်စၢၤလၢအပူၤကွံာ်နီၤ ဘၣ်ဆၣ်ဒီးတၢ်ဒူၣ်လၢအဆံးလီၤမ့ၢ်နီၤ အဝဲက့ၤတ့ထီၣ်က့ၤအခါန့ၣ်ဖးထီမ့ၢ်နီၤ. ဒီး ဘၣ်ဃးဝဲဒၣ်လၢကီၢ်ခိၣ် Donald Trump ပာ်ဖျါထီၣ်သးတနံၤညါအံၤန့ၣ်နီၤ ပှၤထၢတၢ်ကစီၣ်သ့ၣ်တဖၣ်သံကွၢ်အီၤဘၣ်ဃးဝဲဒၣ်လၢနီၤ တၢ်တၢထီၣ်တၢလီၤလၢအကဲထီၣ်ဒၣ်လၢ Capitol လၢအပူၤကွံာ်တနွံနီၤ ဒီးအဝဲတဲဒၣ်နီၤ သးဘၣ်ဃးတၢ်တဖၣ်န့ၣ် သးတဟံးမူဒါဘၣ်နီၤ ဒီးအဝဲတဲဒၣ် peace and calm နီၤ တၢ်မုာ်တၢ်ခုၣ်ဒီးတၢ်မၤလီၤကယၤတၢ်နီၤ တဲဒၣ် time for law and a time for order နီၤ တဲဒၣ်တၢ်ဆၢကတီၢ်လၢတၢ်သိၣ်တၢ်သီတၢ်ဘျၢ ဒီးတၢ်ဆၢကတီၢ်လၢနီၤ တၢ်မၤပိာ်ထွဲဝဲဒၣ်နီၤ တၢ်ဘၣ်ဂ့ၢ်ဘၣ်ဝီအဂီၢ်နီၤ ဒီးကီၢ်ခိၣ် Donald Trump အဝဲ ပဲာ်အၢပဲာ်သီဝဲဒၣ် Democrat သ့ၣ်တဖၣ်လၢအကျဲးစၢးထုးကွံာ်အီၤလၢအဝဲန့ၣ် အလီၢ်လၤဒၣ်ဝဲနီၤ ဒီးအဝဲတဲဒၣ်နီၤ it causing tremendous anger နီၤ တဲဝဲဒၣ်တၢ်ဝဲအံၤန့ၣ် ဒုးအိၣ်ထီၣ်ဝဲဒၣ်တၢ်သူၣ်ဒိၣ်သးဖျိးနီၤ ဖးဒိၣ် and division ဒီးတၢ်လီၤမုၢ်လီၤဖး and pain far greater than most people will ever understand ဒီးတၢ်မၤဆါလၢပှၤအဒိၣ်အမုၢ်လၢပှၤအါဂၤသ့ၣ်တဖၣ်နီၤ တဲဝဲဒၣ်လဲာ်တသ့ဘၣ်နီၤ which is very dangerous for the USA တဲဒၣ်မ့ၢ်ဝဲဒၣ်တၢ်လီၤပျံၤလၢအဝဲန့ၣ်နီၤ USA အဂီၢ်နီၤ especially at this very tender time နီၤ လီၤဆီဒၣ်တၢ်လၢတၢ်ဆၢကတီၢ်လၢအဝဲန့ၣ် ဒ်အံၤအဆၢကတီၢ်နီၤ ဒီး ကီၢ်ခိၣ် Donald Trump ဒၣ်ဝဲနီၤ ဖဲလၢပှၤလၢအလဲၤမၤတၢထီၣ်တၢလီၤတၢ်လၢ Capitol သ့ၣ်တဖၣ် လဲၤမၤတၢထီၣ်တၢလီၤတၢ် ဒီး Joe Biden ကိးလီၤလၢအဝဲကမၢဝဲဒၣ်ပှၤသ့ၣ်တဖၣ်က့ၤက့ၤလၢအလီၢ်န့ၣ်နီၤ အဝဲတဲဒၣ်မ့ၢ်နီၤ we love you, you're very special မ့ၢ်နီၤ တဲဒၣ်လၢပအဲၣ်သုနီၤ သုမ့ၢ်ပှၤလၢအလီၤဆီဒိၣ်မးနီၤ အလီၤဆီသ့ၣ်တဖၣ်မ့ၢ်နီၤ အဃိသတးန့ၣ် အဝဲ ဘၣ်ဃးဝဲဒၣ်လၢတၢ်တၢထီၣ်တၢလီၤကဲထီၣ်ဝဲအံၤန့ၣ်နီၤ အဝဲတဲဝဲဒၣ်လၢနီၤ တမ့ၢ်ဒၣ်သးမၤတၢထီၣ်တၢလီၤဘၣ် သးတၢ်ကတိၤန့ၣ်နီၤ ပှၤတဒိကနၣ်တုၤလၢအကတၢၢ်ဘၣ်. ဘၣ်ဆၣ်ဒီးအဝဲတၢ်ကတိၤန့ၣ်နီၤ အဝဲတဲဒၣ် supporter သ့ၣ်တဖၣ်ဒ်လဲၣ်နီၤ တဲဒၣ်နီၤ ပက march ဝဲဒၣ်လၢ Washington DC နီၤ ပကလဲၤပာ်ဖျါထီၣ်သး ပကလဲၤဒၣ်လၢ Washington DC. Donald Trump နီၢ်ကစၢ်ဒၣ်ဝဲ အဝဲတဟံးဝဲဒၣ်မူဒါလၢတၢ်ကတိၤလၢအဝဲကတိၤလၢအဒုး အိၣ်ထီၣ်ဝဲဒၣ်တၢ်တၢထီၣ်တၢလီၤလၢ US Capitol ဘၣ်နီၤ. ဒီးဖဲလၢ Joe Biden ကိးလီၤလၢအဝဲကမၢဝဲဒၣ်ပှၤဆီၣ်ထွဲသ့ၣ်တဖၣ်က့ၤက့ၤန့ၣ်နီၤ အဝဲတ ပအၢပသီဝဲဘၣ် အမဲာ်ညါအဝဲတဲဝဲဒၣ်နီၤ we love you နီၤ you are very special မ့ၢ်နီၤ ပအဲၣ်သုနီၤ သုမ့ၢ်ပှၤလၢအ special သ့ၣ်တဖၣ်နီၤ. အဃိသတးန့ၣ်နီၤ ကီၢ်ခိၣ် Donald Trump တၢ်လဲၤဟးဝဲဒၣ်လၢ Texas ဝဲအံၤန့ၣ်နီၤ တချုးအလဲၤဒံးဘၣ်န့ၣ် Homeland Security Secretary နီၤ ပှၤဘၣ်မူဘၣ်ဒါအခိၣ်လၢအမ့ၢ်ဒၣ် ထံလီၢ်ကီၢ်ပူၤတၢ်ဘံၣ်တၢ်ဘၢအခိၣ်လၢအမ့ၢ်ဒၣ် Chad Wolf န့ၣ်နီၤ ဟးထီၣ်ကွံာ်ဝဲဒၣ်လၢအလီၢ်လၤမူဒါန့ၣ်လီၤ. ဒီးဘၣ်ဃးဝဲဒၣ်လၢတၢ်ကဲထီၣ်လၢ US Capitol န့ၣ် ခိၣ်နၢ်တဘျုးဂၤဟးထီၣ်ကွံာ်ဝဲဒၣ်လၢအမူဒါ ဘၣ်မနုၤဃိလၢအဝဲသ့ၣ်ထံၣ်ဝဲဒၣ်လၢနီၤ အဝဲသ့ၣ် အတၢ်ဟံးမူဒါတဲာ်တဲာ်တီတီတအိၣ်ဘၣ်နီၤ မ့တမ့ၢ်ဘၣ်ဒီးအတၢ်ဘျးစဲအိၣ်အဃိန့ၣ်နီၤ ပၢၤကီၢ်လၢ Capitol တနီၤစ့ၢ်ကီး တၢ် investigate အီၤ တၢ်ဃိထံသ့ၣ်ညါအီၤစ့ၢ်ကီး ဘၣ်ဃးဝဲဒၣ်အတၢ်ဘၣ်ထွဲဝဲဒၣ်ဒီးတၢ်တၢထီၣ်တၢလီၤလၢအကဲထီၣ်နီၤ. ဒီးကီၢ်ခိၣ် Donald Trump အတၢ်လဲၤဟးဝဲဒၣ်လၢ Alamo အံၤန့ၣ်နီၤ Southern Poverty Law Center မ့ၢ်နီၤ အဝဲသ့ၣ်တဖၣ်ဒ်န့ၣ်နီၤ ကိးဝဲဒၣ်လၢသးက cancel ကွံာ်မ့ၢ်နီၤ ဘၣ်မနုၤဃိလဲၣ် အဝဲသ့ၣ်တဲဝဲဒၣ်လၢနီၤ အဝဲကီၢ်ခိၣ် Donald Trump အဝဲန့ၣ် အတၢ်ပာ်ဖျါထီၣ်သးအံၤန့ၣ်နီၤ ဒုးအိၣ်ထီၣ်ဒၣ်နီၤ တၢ်လၢ အဒုးအါထီၣ်ဒၣ်တၢ်တၢထီၣ်တၢလီၤမ့ၢ်နီၤ. အဃိသတးန့ၣ် အဝဲသ့ၣ်တဲဒၣ်ဒ်န့ၣ်နီၤ. ဒ်လဲၣ်ဂ့ၤသ့ၣ် အဝဲအံၤန့ၣ်မ့ၢ်ဒၣ်တၢ်ကစီၣ်လၢနီၤ စးထီၣ်ဝဲဒၣ်လၢ Twitter ပိတ်ကွံာ်ဝဲဒၣ်ကီၢ်ခိၣ် Donald Trump account မ့ၢ်ဂ့ၤနီၤ Facebook သ့ၣ် ban ဝဲဒၣ်အဝဲ ban ဝဲဒၣ်အီၤလၢက post တၢ်မ့ၢ်ဂ့ၤနီၤ. ဒ်န့ၣ်အသိးနီၤ Google နီၤ Apple ဒီးအဝဲန့ၣ် Amazon သ့ၣ်တဖၣ်စ့ၢ်ကီးနီၤ ထုးလီၤကွံာ်ဝဲဒၣ်နီၤ Parler app လၢအကဲဝဲဒၣ်နီၤ Trump supporter သ့ၣ်တဖၣ်နီၤ ထံၣ်လိာ်သးမ့ၢ်ဂ့ၤ share လိာ်သးတၢ်ဂ့ၢ်တၢ်ကျိၤမ့ၢ်ဂ့ၤနီၤ ခီဖျိလၢအဝဲသ့ၣ်ထံၣ်ဝဲဒၣ်လၢနီၤ တၢ်လၢအဝဲသ့ၣ် share ဝဲသ့ၣ်တဖၣ်န့ၣ် မ့ၢ်ဒၣ်ကရၢကရိထီၣ်လၢကမၤတၢထီၣ်တၢလီၤတၢ်ဒီးရၤလီၤဝဲဒၣ် တၢ်သူၣ်ဟ့သးဟ့အဃိန့ၣ်နီၤ တၢ်ထုးလီၤကွံာ်ဒၣ် app တခါန့ၣ်လီၤနီၤ. ဒီးအဝဲန့ၣ်မ့ၢ်ဒၣ်တၢ်ကစီၣ်လၢကီၢ်ခိၣ် Donald Trump ပာ်ဖျါထီၣ်က့ၤအသးလၢကမျၢၢ်မဲာ်ညါအဆိကတၢၢ်တဘျီ စးထီၣ်ဝဲဒၣ်လၢ တၢ်ကဲထီၣ်လၢအပူၤကွံာ်တနွံ ဒီးဒ်န့ၣ်အသိး အဝဲလဲၤဟးဝဲဒၣ်လၢ US Mexico ကီၢ်ဆၢတၢ်ဒူၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ် တဘၣ်သးပ့ၤနီၣ် subscribe လၢ video ဖီလာ်တဂ့ၤ, ဟ့ၣ်စ့ၢ်ကီးယၤ thumbs up ဒီးကွဲးလီၤသု comment န့ၣ်တက့ၢ်.